မဆါအံၤ အီးထိဘၢၣ်လါထီၣ်အသီ 20 တၢ်ကစီၣ်, တၢ်ကစီၣ်အဆိကတၢၢ် ယိၤကီၢ်ဒီး ကညီကီၢ်စဲၣ်အဆဲး မၠးဝတံၣ်ကီၢ်ဆၣ် လီၢ်ကဝီၤကိးညါပူၤ လဲၤခးကစၢၢ်ဃိာ်တၢ်လုၢ်ခိၣ်ဒီး လ့က့ၤကီၢ်ဝ့ၢ်သီတၢ်လီၢ်ကဝီၤ သုးမီၤစိရိၤပှၤသုးဖိသ့ၣ်တဖၣ် က့ၤမၤန့ၢ်ဝဲဝံၤအလီၢ်ခံ အမံၤဟူသၣ်ဖျါလၢ ခံက့ဖး တၢ်လီၢ်ကဝီၤန့ၣ် အဝဲသ့ၣ် အီးထိဘၢၣ်လါထီၣ် 19 သီအနံၤ ဝးနုာ်ဖီၣ်ဝဲအိၣ်န့ၣ်လီၤ. ခံက့ဖးတၢ်လီၢ်ကဝီၤကိးညါပူၤ ဖီၣ်န့ၢ်ဝဲဒၣ် Starlink စလါအပျဲၢ်အစု 30 ဒီးဘၣ်ဃးလၢစဲးစးတၢ်ပီးတၢ်လီသ့ၣ်တဖၣ်အိၣ်ဒီး ခံက့ဖးတၢ်လီၢ်ကဝီၤကိးညါပူၤ တၢ်သူၣ်ထီၣ်တကထၢတၢၢ်အိၣ်အဖျၢၣ် 10, ခံကထၢတၢၢ်အဖျၢၣ် 100, လွံၢ်ကထၢတၢၢ်အဖျၢၣ် 20, ယဲၢ်ကထၢတၢၢ်ခံဖျၢၣ်, တကထၢတၢၢ် ဝၤဆါတၢ်ပီးတၢ်လီတၢ်လီၢ်ကဝီၤအဖျၢၣ် 20, ခံကထၢတၢၢ် ဝၤဆါတၢ်ပီးတၢ်လီ ဆဲးတၢ်လီၢ်ကဝီၤအဖျၢၣ် 30, တကထၢတၢၢ် ဝၤပာ်တၢ်ပီးတၢ်လီ 15 ဖျၢၣ်, ခံကထၢတၢၢ် ဝၤပာ်တၢ်ပီးတၢ်လီအဖျၢၣ် 20, လွံၢ်ကထၢတၢၢ် ဝၤပာ်တၢ်ပီးတၢ်လီအဖျၢၣ် 10, ဒီးအခဲအံၤဆၢကတီၢ် တၢ်သူၣ်ထီၣ်လၢ ဝၤဘီအဖဲမုၢ် ခံကထၢတၢၢ် 21 ဖျၢၣ်, သၢကထၢတၢၢ်အဖျၢၣ် 10, လွံၢ်ကထၢတၢၢ်ယဲၢ်ဖျၢၣ်, ယဲၢ်ကထၢတၢၢ်ယဲၢ်ဖျၢၣ်ဒီး တကထၢတၢၢ် ဝၤဟ့ၣ်ကသံၣ်ကသီတၢ်လီၢ်ကဝီၤခံဖျၢၣ်အိၣ်န့ၣ်လီၤ. တၢ်သ့ၣ်တဖၣ်အံၤန့ၣ် သုးမီၤစိရိၤအသုး media တခီပၤ အဝဲသ့ၣ်ပာ်ဖျါထီၣ်ဝဲအိၣ်ဒီး တၢ်သူၣ်ထီၣ်တၢ်လီၢ်ကဝီၤကိးညါပူၤ ပှၤမၤတၢ်ဖိအပိာ်ခွါ 1645 ဂၤ, အပိာ်မုၣ် 455 ဂၤဒီး ဝၤဟံးန့ၢ်တၢ်ဘံၣ်ဘၢ အပိာ်ခွါ 48 ဂၤ, ခဲလၢာ်ခဲဆ့ 2198 ဂၤန့ၣ် သုးမီၤစိရိၤပှၤသုးဖိသ့ၣ်တဖၣ်ဖီၣ်န့ၢ်ဝဲအိၣ်န့ၣ်လီၤ. ခံက့ဖးတၢ်လီၢ်ကဝီၤကပိာ်ကပၤဒီး တၢ်သူၣ်ထီၣ်ဒီးဟီၣ်ခိၣ်တၢ်လီၢ်ကဝီၤသ့ၣ်တဖၣ်န့ၣ် ဘၣ်ဃးလၢအစရီစဖီသ့ၣ်တဖၣ်တအိၣ်ဝဲတအိၣ်အဃိ သုးမီၤစိရိၤပှၤသုးဖိတခီပၤ ကီၢ်ထံးဝဲ ပှၤဘၣ်မူဘၣ်ဒါသ့ၣ်တဖၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်တဟဲထံၣ်ဝဲအဃိ အဝဲသ့ၣ်ဝးနုာ်ဖီၣ်ဝဲအိၣ်န့ၣ်လီၤ. ခံက့ဖးတၢ်လီၢ်ကဝီၤန့ၣ် အ့ရှါထံကီၢ်သ့ၣ်တဖၣ်အကိးညါပူၤ အမံၤဟူသၣ်ဖျါလၢ အဝဲသ့ၣ်လီအီၣ်ကျိၣ်လီအီၣ်စ့တၢ်လီၢ်ကဝီၤဖးဒိၣ်တဖျၢၣ်ဒီး တၢ်လီၢ်ကဝီၤဝဲန့ၣ်န့ၣ် ကီၢ်စဲၣ်ခီ BGF အပှၤသုးဖိဘၣ်မူဘၣ်ဒါသ့ၣ်တဖၣ် အဝဲသ့ၣ်ဟံးန့ၢ်ဝဲဘၣ်မူဒါသ့ၣ်တဖၣ်ဒီး တနံၤတနံၤအဝဲသ့ၣ်မၤန့ၢ်ဝဲ US dollar billion အိၣ်အါမးန့ၣ်လီၤ. တနီၤန့ၣ် သုးမီၤစိရိၤတခီပၤ အဝဲသ့ၣ်က့ၤမၤန့ၢ်ဝဲအိၣ်န့ၣ်လီၤ. ကညီကီၢ်စဲၣ်လီၢ်ကဝီၤအကိးညါပူၤ ဘၣ်ဃးလၢ ကြားဖြတ် တၢ်လီအီၣ်ကျိၣ်လီအီၣ်စ့တၢ်လီၢ်ကဝီၤန့ၣ် BGF အခိၣ်အနၢ်ဘၣ်မူဘၣ်ဒါသ့ၣ်တဖၣ်ဒီး သုးမီၤစိရိၤပှၤသုးဖိအခိၣ်အနၢ်ဘၣ်မူဘၣ်ဒါသ့ၣ်တဖၣ် အဝဲသ့ၣ်ဖီၣ်လီၤအစု သူၣ်ထီၣ်ဝဲတၢ်သူၣ်ထီၣ်တခီ တၢ်သူၣ်ထီၣ်ဒီး ဘၣ်ဃးလၢတၢ်ဖီၣ်တၢ်သ့ၣ်တဖၣ်အံၤန့ၣ် အဝဲသ့ၣ်ပာ်ဖီၣ်အသးတၢ်မၤတခါအံၤလီၤန့ၣ် ဘၣ်ဃးလၢ media အဂၤတခီ အဝဲသ့ၣ်ပာ်ဖျါထီၣ်ဝဲအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် သုးမုၢ်ဆိအသဝီကပၤအိၣ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် အီးထိဘၢၣ်လါထီၣ် 16 သီအနံၤ မ့ၢ်ကီၢ်ရ့ၣ်သုးရ့ၣ် 2 သုးကျိၤ 2 အပှၤသုးဖိ ကီၢ်သးကီၢ်ရ့ၣ် သုးရ့ၣ် 1 အပှၤသုးဖိ တကိၣ် squadron ပှၤသုးဖိဒီး တနီသရံၣ် ပကဖ အပှၤသုးဖိသ့ၣ်တဖၣ် ဝးနုာ်ဒုးဝဲတၢ်ဒုးတံာ်တာ် 45 မံးနံးဝံၤ သုးမီၤစိရိၤပှၤသုးဖိတခီပၤသံကွံာ်လွံၢ်ဂၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ်အထးခီ ဘီမီကီၢ်ဆၣ် အယံာ်တမံလးတၢ်လီၢ်ကဝီၤလၢ နါယကါအသဝီအကပၤ ယိၤဂီၤအကလုာ် SNA အပှၤသုးဖိဒီး PDF အပှၤသုးဖိအကဆူး တၢ်ဒုးကဲထီၣ်ဒီးတၢ်ဒုးဆူၣ်အိၣ်န့ၣ်လီၤ. ဘါမးအဝ့ၢ်န့ၣ် PDF ပာ်ဖှိၣ်ဒီး KIA ပှၤသုးဖိသ့ၣ်တဖၣ်မၤန့ၢ်ဝဲဝံၤအလီၢ်ခံ သုးမီၤစိရိၤပှၤသုးဖိအကယၤလၢအဘျဲၣ်ဟဲထီၣ်ဒီး ပာ်ဖှိၣ်လီၤအသး SNA ပှၤသုးဖိသ့ၣ်တဖၣ်အသုးကျိၤန့ၣ် အီးထိဘၢၣ်လါထီၣ် 14 သီအနံၤ ဘါမးကီၢ်ဆၣ် အယံာ် 3 မံလးတၢ်လီၢ်ကဝီၤလၢ ကၠီလဲၣ်အသဝီကပၤ တၢ်ဒုးကဲထီၣ်ဒီး တၢ်ဒုးတုၤလၢဝ့ၢ်အကနူၤတံၢ်အိၣ်န့ၣ်လီၤ. ခဲအံၤဆၢကတီၢ်တၢ်ဒုးအဃိ စဲးတီအသဝီ အလဲၣ်အသဝီ နါယကါအသဝီ ကၣ်အသဝီ ပ့ၤဟံကါအသဝီ ကၠီလဲၣ်အသဝီ ခမိၢ်အသဝီ သဝီအဖျၢၣ် 20 ဒူဖိသဝီဖိ 3000 လၢဘျဲၣ်ဘၣ်ထီၣ်ဒီးဃ့ၢ်မှံဟးဖျိးဒီး အဝဲသ့ၣ်လိၣ်ဘၣ်တၢ်အီၣ်တၢ်အီသ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် မ့လးကီၢ်ဆၣ် အီးထိဘၢၣ်လါထီၣ် 16 သီ မုၢ်ဃ့ၢ်လီၤ 3 နၣ်ရံၣ် မံးနံး 30 ဆၢကတီၢ် မလိၣ်အသဝီ ကပစ နီၣ်ဂံၢ် 2 တခီပၤ ကဟဲလဲလီၤ အတၢ်လီၢ် အပှၤသုးဖိအဂၤ 60 အသုးကျိၤဟဲထီၣ်ဒီး သုးသိလ့ၣ်ခံစိန့ၣ် ဖဲမ့လးကီၢ်ဆၣ် လၢပၣ်ခးအသဝီ သယဲၢ်အိၣ်အကျဲဒ့ဖးတၢ်သိၣ်လိကၠိလီၢ်ကဝီၤအကပၤ သုးကျိၤခိၣ် 2 ဝဲသၣ် တီခိၣ်ရိၣ်မဲ PDF ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ခိးဒုးအီၤဒီး တၢ်ဒုးတံာ်တာ်တုၤလၢဟါခီ 4 နၣ်ရံၣ် 5 မံးနံးဆၢကတီၢ်အိၣ်န့ၣ်လီၤ. တၢ်ဒုးအတီၢ်ပူၤန့ၣ် သုးမီၤစိရိၤပှၤသုးဖိသံကွံာ် 12 ဂၤဒီး ဘၣ်ဒိဘၣ်ထံး 26 ဂၤဒီး အသုးသိလ့ၣ်ခံစိစလဲၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ဒုးအတီၢ်ပူၤ သုးကျိၤခိၣ်ခံဝသၣ်န့ၣ် ဘၣ်ဒိဘၣ်ထံးနးနးဒီး မ့ၢ်ဝဲအပှၤသုးဖိသ့ၣ်တဖၣ်က့ၤဂုာ်ကွံာ်အသးဒီး အဝဲဘၣ်ဒိဘၣ်ထံးနးနးအဃိ တခီၣ်ဖီၣ်အသးလၢသုးမီၤစိရိၤပှၤသုးဖိအအိၣ်ဘၣ်, မၤပိာ်ဖးဒီးမ့ၣ်ပိၢ်ဒီးအဝဲသံကွံာ်အိၣ်န့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိလၢဘၣ်ဒိဘၣ်ထံး 26 ဂၤအကျါန့ၣ် သံအါထီၣ်ဃိးဂၤအိၣ်ဒီးသံအကျါန့ၣ် မလီၤအသဝီ ကပစ နီၣ်ဂံၢ် 2 အသုးကျိၤခိၣ်တီခိၣ်ရိၣ်မဲသုးခိၣ်တဂၤပာ်ဃုာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် တၢ်သးကီၢ်ဆၣ် ယိၤဘ့ၣ်အသဝီ သီခါဖၠၣ်တၢ်လီၢ်ကဝီၤကပၤ အီးထိဘၢၣ်လါထီၣ် 19 သီ မုၢ်ဃ့ၢ်လီၤ 3 နၣ်ရံၣ် 45 မံးနံးဆၢကတီၢ် သုးမီၤစိရိၤအသုး jet fighter တစွဲတလီၤမ့ၣ်ပိၢ်အဃိ လီၢ်ကဝီၤဖိဘၣ်ဒိဘၣ်ထံးခံဂၤဒီးသံကွံာ်ခံဂၤအိၣ်န့ၣ်လီၤ. ဟံၣ်တနီၤဘၣ်ဒိဟးဂီၤကွံာ်အိၣ်န့ၣ်လီၤ. ဖဲမါဒလ့ကီၢ်ဒိၣ် နၢ်ထိၣ်ကံကီၢ်ဆၣ် ပဲကဲးအသဝီကိးညါပူၤ အီးထိဘၢၣ်လါထီၣ် 19 သီ ဂီၤခီ 6 နၣ်ရံၣ်ဆၢကတီၢ် သုးမီၤစိရိၤအသုးလ့ၣ်ဒံသၢစိဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဖိသံကွံာ်လွံၢ်ဂၤဒီးဘၣ်ဒိဘၣ်ထံးနးနးခံဂၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.